ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Thairath Online တခါ ကွဲးလီၤဝဲဒၣ်အခိၣ်တီ တဲဝဲ สหรัฐจ่อถอนวีซ่าผู้ที่เข้ามาแล้วขอลี้ภัยเพื่ออยู่ต่อกว่า 200,000 ราย တဲဝဲလၢအမဲရကၤန့ၣ် ကထုးကွံာ်ဝဲဒၣ် visa ဒီးပှၤလၢအဟဲနုာ်လီၤလၢအမဲရကၤကီၢ်ပူၤ, ဟဲနုာ်လီၤဝဲဒၣ်ဝံၤဘျီန့ၣ်ဒီး ဃ့ဝဲဒၣ်လၢကအိၣ်ကဒုဝဲဒၣ်လၢအမဲရကၤကီၢ်ပူၤသ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် ကဘၣ်တၢ်ထုးကွံာ်ဝဲဒၣ် visa ကအိၣ်အဂၤခံကလီၢ်ဃၣ်ဃၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဖဲ 26 ဃိး 2026 ဖဲဂီၤခီ 6 နၣ်ရံၣ် 3 မံးနံး ဖဲအပူၤကွံာ်တခီနၣ်ရံၣ်ဒံးလီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒုး ယဆိကမိၣ်သးလၢအကဲထီၣ်သးအိၣ်နၤ အမဲရကၤကီၢ်ဒၣ်မ့ၢ်ထံဒိၣ်ကီၢ်လဲၢ်မး, ပှၤအါဒံအါဂၤဒီးအဲၣ်ဒိးအိၣ်အဲၣ်ဒိးဆိးဝဲ အဃိသတးဒီးန့ၣ်ဒီး ပှၤတနီၤနီၤသူ visa အကလုာ်ကလုာ်လီၤ. လဲၤအိၣ်ဝဲဒၣ်ဖဲန့ၣ် မ့ၢ်အစံၣ်ထီၣ်ဃီ မ့ၢ်ကလဲၤဃီလဲၤလၢပဃ့ အိၣ်ကဒုလိၤလၢအမဲရကၤကီၢ်ပူၤန့ၣ် ပှၤသ့ၣ်တဖၣ်န့ၣ်ဒုးတဲဝဲဒၣ် မ့မ့ၢ်လၢ အဝဲ Trump အစိၤဒုးတန့ၢ်ဘၣ်. တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲမဟါတနံၤ ဖဲလါထီၣ် 25 သီ, အမဲရကၤထံဂုၤကီၢ်ဂၤဝဲၤကျိၤ အဝဲဟဲထီၣ်ပာ်ဖျါဝဲဒၣ်ကကါအံၤ, တဲဝဲဒၣ်လၢအမဲရကၤပဒိၣ်န့ၣ်ဒီး ကူၣ်ထီၣ်ဝဲဒၣ်လၢကထုးကွံာ်ဝဲ ပှၤကလုာ်ဂၤအ visa လၢအဟဲဝဲဒၣ် အသူဝဲဒၣ် visa လၢတၢ်ဟဲဟးလိာ်ကွဲ ဒီးတၢ်ဟဲမၤအီၣ်မုၢ်ကျိၤဝဲၤကွာ်အ visa, ဃ့ဝဲဒၣ် visa ခံခါန့ၣ် ဒ်သိးဒီးကဟဲနုာ်လီၤဝဲဒၣ်လၢအမဲရကၤကီၢ်ပူၤ ဘၣ်ဆၣ်တဲဝဲဒၣ် ပှၤသ့ၣ်တဖၣ်န့ၣ်ဒီး ဒ်သိးဒီးကအိၣ်ဘၣ်ဝဲဒၣ်ဖးထီလၢအမဲရကၤအကီၢ်ပူၤန့ၣ် အဝဲဃ့အိၣ်ကဒုလိာ်ဝဲဒၣ်သုဘၣ်န့ၣ် အခီပညီအဲၣ်ဒိးစံးဝဲဒၣ်လၢမ့ၢ်က့ၤလၢအကီၢ်န့ၣ်ဒီး တၢ်ကီတၢ်ခဲကအိၣ် ကန့ၣ်ကအံၤ အဃိသတးဒီးန့ၣ်ဒီး ဃ့အိၣ်ကဒုဝဲဒၣ်လၢအမဲရကၤကီၢ်ပူၤ အဃိန့ၣ် ပှၤသ့ၣ်တဖၣ်န့ၣ် ဒ်သိးဒီးအဝဲ Trump အမဲရကၤကီၢ်ခိၣ်အတၢ်ဘျၢအသိး လၢအဝဲဒၣ်မၤလ့ၤတုၤလ့ၤတီၤဝဲဒၣ်ပှၤဟဲနုာ်လီၤကမၣ် တၢ်သိၣ်တၢ်သီလၢကီၢ်ပူၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်ဒီး ကဘၣ်တၢ်ထုးကွံာ်ဝဲဒၣ်အ visa န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ခါခါအံၤခီန့ၣ်ဒီး အဝဲအမဲရကၤပဒိၣ် ပာ်ဖှိၣ်ထီၣ်လိာ်အသးဒီး တၢ်ခီနုာ်ထံကီၢ်ပှၤဘၣ်မူဘၣ်ဒါသ့ၣ်တဖၣ် ဒ်သိးဒီးက focus ဝဲဒၣ်ပှၤလၢအကၠီၤ visa ဒ်န့ၣ်သ့ၣ်တဖၣ် မ့ၢ်အအိၣ်ပှဲၤဂၤလဲၣ်. ဘၣ်မနုၤဃိသတးလဲၣ် တဲဝဲပှၤသ့ၣ်တဖၣ်န့ၣ် တိခိၣ်န့ၣ်ဒီး တဲဝဲဒၣ်လၢကဟဲတစိၢ်တလီၢ်လီၤ. သူဝဲဒၣ်ပှၤဟဲဟးလိာ်ကွဲအ visa ဒီးတနီၤနီၤန့ၣ်ဒီး ဟဲမၤအီၣ်မုၢ်ကျိၤဝဲၤကွာ်အ visa အဃိသတးဒီးန့ၣ် အဝဲကဟးဃုသ့ၣ်ညါဝဲဒၣ်ပှၤသ့ၣ်တဖၣ်န့ၣ် အ visa ဒီးမ့ၢ်ပှၤသ့ၣ်တဖၣ်လၢတီၣ်ထီၣ်တၢ်ဂ့ၢ်တၢ်ကျိၤလၢကအိၣ်လၢအမဲရကၤကီၢ်ပူၤ ခီဖျိလၢ ဃ့အိၣ်ကဒုဝဲဒၣ် ဒ်သိးဒီးယတဲဖဲအခိၣ်တီန့ၣ် က့ၤလၢအကီၢ်တၢ်ကီတၢ်ခဲကအိၣ်ပှၤသ့ၣ်တဖၣ်န့ၣ် အဝဲအမဲရကၤပဒိၣ်ဒီးတၢ်ခီနုာ်လီၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ် ကဃုဝဲဒၣ် တယာ်ဝဲဒၣ်ကအိၣ်ဝဲဒၣ်အဂၤခံကလီၢ်န့ၣ်လီၤ. ဝံၤဘျီန့ၣ်ဒီး အဝဲတဲဝဲဒၣ်ကကးအံၤ ပှၤလၢအကၠီၤ visa ဒ်န့ၣ်သ့ၣ်တဖၣ်န့ၣ် ဒီးပညိၣ်ဝဲဒၣ်လၢကဃ့အိၣ်ကဒုဝဲဒၣ်လၢအမဲရကၤကီၢ်ပူၤန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် အမဲရကၤထံဂုၤကီၢ်ဂၤဝဲၤကျိၤ တဲဝဲဒၣ်လၢ မ့ၢ်တၢ်လံၣ်အီၣ်အမဲရကၤထံကီၢ်န့ၣ်လီၤ. အဃိသတးဒီးန့ၣ် အဝဲန့ၣ် Tommy Pigott အဝဲမ့ၢ်ဝဲဒၣ်ထံဂုၤကီၢ်ဂၤဝဲၤကျိၤပှၤကတိၤတၢ်ပၢ ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဘျၢလၢအသီတခါအံၤ ကကးန့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲ post လီၤဝဲဒၣ်လၢ X အပူၤ တဲဝဲဒၣ်လၢပှၤလၢအကၠီၤ visa ဒ်န့ၣ်သ့ၣ်တဖၣ်န့ၣ် ကအိၣ်တုၤလၢအဂၤခံကလီၢ် အဃိသတးဒီးန့ၣ် ပှၤအဂၤခံကလီၢ်န့ၣ်ဒုး ကဘၣ်သဂၢၢ်ဒီးတၢ်ဂ့ၢ်ကီ ဒီးတၢ်ဘျၢလၢအသီတခါအံၤန့ၣ်လီၤ. ဒီးပကစံးတ့ၢ်မးလၢအဝဲအံၤ မ့ၢ်ဝဲဒၣ်တၢ်ထုးကွံာ်ပှၤ visa အနီၣ်ဂံၢ်ဂီၢ်မုၢ်ဂီၢ်ပၤတဘျီလၢတၢ်စံၣ်စိၤတဲစိၤအပူၤလီၤ. ထံဂုၤကီၢ်ဂၤဝဲၤကျိၤန့ၣ်ဒုး အဝဲဒၣ် တ confirm ဝဲဒၣ် ဒီးတသမၢဒီးတတူၢ်လိာ်ဝဲဒၣ်တထံၣ်ဃီဘၣ်ဃးဒီးပှၤနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲဒၣ် Pigott န့ၣ် အဝဲတဲဝဲဒၣ်ကကးအံၤ တၢ်ကထုးကွံာ်ပှၤ visa သ့ၣ်တဖၣ်န့ၣ်ဒီး တၢ်ဆီတလဲသးဒုးအိၣ်ထီၣ်ဒ်သ့, ဘၣ်ခိးကွၢ်လၢတၢ်အိၣ်သး လီၤတံၢ်လီၤဆဲးတဘျီကဒီး ကကန့ၣ်မး, လီၤလီၤဆဲးန့ၣ်ဒုး တဲဝဲဒၣ်တၢ်လီၤတိၢ်တၢ်လီၤဆီမ့ၢ်တအိၣ် တၢ်ဆီတလဲမ့ၢ်တအိၣ်ဘၣ်န့ၣ်ဒုး ပှၤအဂၤခံကလီန့ၣ် လၢအကၠီၤ visa ဒီးဃ့အိၣ်ကဒုလၢအမဲရကၤကီၢ်အံၤန့ၣ် ကဘျးတီတီ, ဘၣ်ဆၣ်နာ်က့ဒီးလၢအဂၤခံကလီအကျါန့ၣ်ဒီးမ့ၢ် တၢ်ကကွၢ်ထံဆိကမိၣ်လီၤတံၢ်လီၤဆဲးဝဲကကဲထီၣ်တခါခါဒံးဧါ ကကန့ၣ်မး, ဆီတလဲသးသ့ တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်စးထီၣ်လၢ August ထီၣ်သီန့ၣ် ထံဂုၤကီၢ်ဂၤဝဲၤကျိၤလၢအမဲရကၤမး အဝဲဒၣ် တဲဝဲဒၣ်စးထီၣ်လၢ Trump အဝဲကဲထီၣ်ကီၢ်ခိၣ်ဖဲမဟိတနံၣ်လါ January န့ၣ်ဒီး ပှၤကလုာ်ဂၤ နီၣ်ဂံၢ်န့ၣ် တုၤလၢ 175,000 ဂၤ ဘၣ်တၢ်ထုးကွံာ်ဝဲဒၣ်အ visa လၢတၢ်ဂ့ၢ်အကလုာ်ကလုာ်, ပှၤသ့ၣ်တဖၣ်န့ၣ် တဲဝဲဒၣ် တနီၤန့ၣ်ဒီးမ့ၢ်ပှၤလၢအမၤကမၣ်အမဲရကၤတၢ်သိၣ်တၢ်သီ, တနီၤန့ၣ်ဒီးမ့ၢ်ပှၤမူသံးနီၣ်ကါ ဝံၤဘျီန့ၣ်ဒီး တနီၤန့ၣ် မ့ၢ်ပှၤစံးထီၣ်ပတြၢၤ ပှၤလၢအမၤသံမၤဝီတၢ်သ့ၣ်တဖၣ် လီၤဆီဒၣ်တၢ်ပှၤလၢအမၤသံအဝဲ Charlie Kirk လၢအပူၤကွံာ်န့ၣ်မး, ပှၤတနီၤန့ၣ် ထံၣ်ဝဲဒၣ်လၢအကြၢးမၤသံလီၤ ပှၤဝဲန့ၣ်, ပှၤသ့ၣ်တဖၣ်န့ၣ် ပှၤထုးကွံာ်အ visa တစှၤက့ဘၣ်, အဝဲန့ၣ် တၢ်ဂ့ၢ်တၢ်ကျိၤလၢပှၤထုးကွံာ်အ visa မး အိၣ်ကလုာ်ကလုာ်လီၤ. ဝံၤဘျီန့ၣ်ဒီး တဲဝဲဒၣ်ပမ့ၢ်ဘၣ်ကွၢ်က့ၤ ဖဲအပူၤကွံာ် ဖဲတယံာ်ဒံးဘၣ်န့ၣ်ဒီး အမဲရကၤပဒိၣ်ထုးကွံာ်ဝဲဒၣ် Mexico အပဒိၣ်အ visa စ့ၢ်ကီး, ပၣ်ဃုာ်စ့ၢ်ကီးဒီး တဲဝဲဒၣ်လၢ Mexico အကီၢ်ခိၣ်လီၢ်လံၤ ကိးဝဲဒၣ်အမံၤလၢ Andrés Manuel López Obrador အဖိခွါသနာ်က့ ပှၤထုးကွံာ်အ visa စ့ၢ်ကီးတဲဝဲဒၣ်, ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် ပှၤ Mexico အကီၢ်ခိၣ်ခဲခါအံၤတဂၤ Claudia Sheinbaum န့ၣ် ပှၤအဝဲကိးလူၤထီၣ်တၢ်ရးဒီး အဝဲသးတမုာ်ဘၣ်ဒိၣ်မးန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် Trump အဝဲမၤနၢၤဝဲဒၣ်တၢ်ဃုထၢ ဖဲအပူၤကွံာ် ဟဲက့ၤကဲထီၣ်ဘၣ်ဝဲဒၣ်ကီၢ်ခိၣ်ခံဘျီတဘျီန့ၣ်ဒီး တၢ်ဂ့ၢ်တၢ်ကျိၤတနီၤန့ၣ် တဲဝဲဒၣ်ဟဲသးခီဖျိလၢအဝဲ အ policy ဖဲအဝဲပာ်ဖျါထီၣ်ဝဲဒၣ်ဖဲန့ၣ်အခါန့ၣ်မး လၢကမၤလ့ၤတုၤလ့ၤတီၤ ပှၤဟဲနုာ်လီၤကမၣ်တၢ်သိၣ်တၢ်သီလၢအမဲရကၤကီၢ်ပူၤသ့ၣ်တဖၣ် နီၢ်ကံၣ်ထီၣ်ကွံာ် ပှၤလၢအလံာ်လဲၢ်တအိၣ်ဘၣ်သ့ၣ်တဖၣ် လၢအနီၣ်ဂံၢ်အါအါ ဝံၤဘျီန့ၣ်ဒီး ကမၤဃံးထီၣ်ပှၤလၢကဟဲခီနုာ်လၢအမဲရကၤကီၢ်သ့ၣ်တဖၣ် ဒီးပှၤလၢတမၤပိာ်ထွဲ အမဲရကၤတၢ်သိၣ်တၢ်သီဘၣ်သ့ၣ်တဖၣ် ပှၤလၢအအိၣ်လၢ visa လၢာ်လံအိၣ်ဒံးသ့ၣ်တဖၣ်န့ၣ် ဖဲန့ၣ်အခါန့ၣ်ဒီး Trump လၢတဲဝဲဒၣ်လၢကနီၢ်ကံၣ်နီၢ်လဲၤ နီၢ်ဟးထီၣ်ကွံာ်ဝဲဒၣ်ပှၤသ့ၣ်တဖၣ် ဒီးတုၤမ့ၢ်လၢအကဲထီၣ်ဘၣ်ကီၢ်ခိၣ်ဒီးမၤဝဲဒၣ်သပှၢ်ကတၢၢ်န့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢထဲန့ၣ်တကးဒံးဘၣ် အမဲရကၤကီၢ်ခိၣ် Donald Trump အပှၤမၤတၢ်သ့ၣ်တဖၣ်န့ၣ် ကူၣ်ထီၣ်ဝဲဒၣ်ခဲခါအံၤန့ၣ်မး ကူၣ်ထီၣ်ဝဲဒၣ်လၢ ကနုာ်လီၤကွၢ်စူၣ်သမံသမိးဝဲဒၣ် ပှၤလၢအဃ့ထီၣ် visa လၢကဟဲနုာ်လီၤမ့ၢ်ဂ့ၤ, လၢကအိၣ်ကဆိးဒံးမ့ၢ်ဂ့ၤ, လၢအမဲရကၤကီၢ်ပူၤသ့ၣ်တဖၣ်န့ၣ် အ social media ကဆ့ၣ်ကွၢ်ဝဲဒၣ် အဒိမး ကဆ့ၣ်ကွၢ်ဝဲဒၣ် account လၢအလိာ်ကွဲ X မ့တမ့ၢ်ဘၣ်ခီန့ၣ်ဒီး လၢ IG, Instagram မ့တမ့ၢ်ဘၣ်ခီန့ၣ်ဒီး လၢ Facebook ဧါ, အဝဲကနုာ်လီၤဆ့ၣ်ကွၢ်ဝဲဒၣ် ပှၤသ့ၣ်တဖၣ်န့ၣ် အ social media account လၢအဂဲၤဝဲဒၣ် အခီပညီန့ၣ် အဝဲဆ့ၣ်ကွၢ်ဝဲဒၣ် မ့ၢ်ထံၣ်ဘၣ်ဖုးဝဲ နထီဒါ Trump န့ၣ်ဒုး ယဆိကမိၣ်သးလၢနတၢ်မၤကအါမး, မ့တမ့ၢ်ဘၣ်ခီ နမၤဖုး Allah Akbar, Allah Akbar ဒုး အဝဲန့ၣ် ပှၤဒီၣ်ကွံာ်တမဲာ်တကၢၢ်ဘၣ် ယဆိကမိၣ်ယၤန့ၣ်မး, အဃိသတးဒီးန့ၣ်ဒီး အဝဲ ထံဂုၤကီၢ်ဂၤဝဲၤကျိၤပှၤကတိၤတၢ်ပၢ အဝဲတဲက့ၤဝဲဒၣ် လၢအကတၢၢ်မး ကွဲးက့ၤဝဲဒၣ်လၢယိၤကျိာ် တဲဝဲဒၣ် เรากำลังทำให้ชัดเจนว่า วีซ่าคืออภิสิทธิ์ ไม่ใช่สิทธิ ပကမၤလီၤတံၢ်လီၤဆဲးတစဲးဖိ တဲဝဲဒၣ် တၢ်လၢ visa န့ၣ် မ့ၢ်ဝဲဒၣ် အမဲရကၤပဒိၣ် အတၢ် ပကတဲဒ်လဲၣ် အတၢ်သးအိၣ်လၢဟံၣ်နၤ ဘၣ်ဆၣ်သနာ်က့ တမ့ၢ်တၢ်ခွဲးတၢ်ယာ်လၢနကဒိးန့ၢ်ဘၣ်လီၤစိၤဘၣ်. နီၤဖးလီၤမ့ၢ်ဘၣ်တဲဝဲဒၣ်ကကန့ၣ်မး. အဝဲန့ၣ်ဒီးမ့ၢ်ဝဲဒၣ် တၢ်ဟူးတၢ်ဂဲၤအသီတဘျီကဒီး, တၢ်တခါန့ၣ်ဒုး မ့ၢ်ဘၣ်တဲန့ၣ်ဒုး ယဲယထံဃုာ်ကဲ, ယဲဒၣ်ယထံဃုာ်လီၤ. ဘၣ်မနုၤဃိသတးလဲၣ် တၢ်ထံကီၢ်ဒီးအိၣ်ဒၣ်တၢ်ဘျၢဝဲဒၣ်, နတဲလၢ နမ့ၢ်ပှၤ tourist ဒီး နဃ့ visa လၢ tourist ဒီး အခါဘၣ်နဘၣ်ဟးထီၣ်လီၤ. နတဲနလဲၤမၤအီၣ် business ဒီး နလဲၤကၠီ business visa အခါဘၣ်ဒီး နဘၣ်ဖျိးလီၤ. နကအိၣ်ဒံးဖးထီဖးယွဲ နတဲလၢနမ့ၢ်က့ၤ မၤယံာ်မၤနီၢ်သး အဲၣ်ဒိးအိၣ်တ့ၢ်ဖဲန့ၣ်ဒုး တၢ်တခါန့ၣ်ဒုးတပ့ၢ်ဘၣ်. အဃိသတးဒီးန့ၣ်ဒီး အဝဲ ပှၤက နီၢ်ဟးထီၣ်ကွံာ် ပှၤကထုးကွံာ်ပှၤသ့ၣ်တဖၣ်န့ၣ် အ visa လီၤ. ထဲအံၤလီၤ တၢ်ဘျုး.